ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်တခါလၢဘၣ်ဃးလၢ The Standard နီၤ, ပကတဲမးလၢ The Standard ဒီး Sport အတၢ်ဂ့ၢ်တၢ်ကျိၤ အဝဲ လဲၤဝဲဒၣ်တဘျုးသနၢၣ်ညါနီၤ, လၢထံဆၢကီၢ်ဆၢအတၢ်ကစီၣ်ဒီးလဲၤဝဲဒီးလၢ Sport တပှၤဒီးလဲၤဝဲလၢ အဆယကၣ် တၢ်စုဆူၣ်ခီၣ်တကးဒီးလဲၤဝဲလၢထံရူၢ်ကီၢ်သဲးဒီး အဝဲသ့ၣ်လဲၤဝဲဒၣ်ကိးကပၤဒီး မ့ၢ်တၢ်ကစီၣ်သန့လၢအမံၤဒိၣ်သၣ်တုၤစ့ၢ်ကီးန့ၣ်လီၤ. ပာ်လီၤဝဲခံနၣ်ရံၣ်ပူၤကွံာ်နီၤ, တၢ်ကစီၣ်န့ၣ် ကွဲးလီၤဝဲဒၣ်ဒ်အံၤ တဲဝဲဒၣ် report က့ၤ နီၢ်ကီၢ်န့ၣ် တၢ်ကစီၣ်န့ၣ် ဟးထီၣ်လၢမဟါလံ ယတတဲဘၣ်ဘၣ် တဲဝဲ report က့ၤ ကါတခိၣ်လၢအလဲၤတဲာ်ဝဲဒၣ်ပှၤလၢအမၤမူးသးဖှံ နီၤ Pirates ဖဲန့ၣ်အခါန့ၣ် Liverpool လၢဘၣ်ဃးလၢ ဘီလိအတၢ်ထူ စမိၤစီၤတခါန့ၣ် ဒိးန့ၢ်ဝဲဒၣ်ခိၣ်ဖးနီၣ်ဂံၢ်တၢဒီးမၤနၢၤဝဲတၢ်, ဒီးပှၤကိးဂၤဒဲး နီၤ ပှၤလၢ England သ့ၣ်တဖၣ် အဝဲန့ၣ်ကဲထီၣ်သးလၢကီၢ် England, တမ့ၢ်ထဲ England ဘၣ်နီၤ, ထံကီၢ်ကိးဘ့ၣ်ဒဲး ဟဲသးဖှံဃုာ်ဒီး Liverpool ပှၤလၢအစ့အိၣ်ကျိၣ်အိၣ်သ့ၣ်တဖၣ်, ဟ့ၣ်တၢ်ဒိလၢ Canada, Australia လၢတၢ်လီၢ်တဘျုးတီၤ နီၤ, ဒီးဒ်သိးလၢကသူၣ်ဖှံသးညီဝဲဒၣ်ဒီး นักเตะ ယိၤတဲဝဲ นักเตะ နီၤ ပှၤထူဘီလိဖိသ့ၣ်တဖၣ်လၢအမံၤဒိၣ်သၣ်တုၤလၢ အမၤန့ၢ်တၢ်မၤနၢၤသ့ၣ်တဖၣ် နီၤ, အဝဲဒၣ်ဒိးန့ၢ်တၢ်မၤနၢၤတဘျီဃီဃီန့ၣ်ဒီး အဝဲပျၢ်လီၤဝဲလၢ media ပူၤ နီၤ, တၢ်ဂ့ၢ်တၢ်ကျိၤခါ ယကပဲာ်ထံနီၤဖးခဲကီတစဲးဖိဒီး အဃိသတးန့ၣ် လၢတၢ်လီၢ်တၢ်ကျဲဝဲန့ၣ် လၢ 6 နၣ်ရံၣ် နီၤ, ဖဲတၢ်လီၢ်ဝဲန့ၣ် ကိးဝဲ Water Street, Water Street နီၤ, Liverpool နီၤ, လၢဝ့ၢ် Liverpool, တၢ်လၢ Liverpool န့ၣ် ဝဲမ့ၢ်ဝ့ၢ်အမံၤနီၤ, ဒီး ဘီလိအတၢ်ထူ စမိၤစီၤန့ၣ် ကုၢ်ထီၣ်ဝဲအသးဖဲန့ၣ်, ဒီးမ့ၢ်စမိၤစီၤတခါလၢအမံၤဒိၣ်သၣ်တုၤဝဲ တုၤလၢဆၢကတီၢ်ခါအံၤ, လၢအပူၤကွံာ်န့ၣ် ပကိးလၢ Manchester United နီၤ, အဝဲလီၤလံခါအံၤ Liverpool ထီၣ်က့ၤလံနီၤ, ဒီးတဘျုးဖုညါတမ့ၢ်တဖုဘၣ် ယတတဲအါလၢၤဘၣ်နီၤ, ဒီးပကီၢ်လၢ Merseyside န့ၣ် တဲဖျါထီၣ်ဝဲပှၤလၢအဘၣ်ဒိဘၣ်ထံးလၢပှၤတဂၤဟဲနီၣ်တဲာ်ဝဲကါန့ၣ် ဟဲမၤဆဲးအဲးတၢ် ဟဲမၤဟးဂီၤဝဲပှၤမူပှၤပှဲၤန့ၣ် ပှၤဘၣ်ဒိဘၣ်ထံး 27 ဂၤ, ဒီးနးကတၢၢ်န့ၣ် ခံဂၤလၢဘၣ်တၢ်ဆှၢလၢ ICU အ room နီၤ, ပကတဲမးဒ်န့ၣ် ဒီးတၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲသးတဲဝဲဒၣ်လၢပှၤ England တဂၤလၢအနံၣ် 53 နံၣ် နီၤ, ကဲဝဲဒၣ်ပှၤဖဲ Liverpool အဝ့ၢ်န့ၣ်လီၤ. ဒီးပှၤဖီၣ်တံၢ်အီၤဖဲန့ၣ်, ပမ့ၢ်ကွၢ်က့ၤတၢ်လၢအမ့ၢ်အတီဒီးတမ့ၢ်ဒ်န့ၣ်ဘၣ်နီၤ, သနာ်က့ဒီး တၢ်ဘၣ်ထွဲဘၣ်ဃးဒီးကအိၣ်ဝဲကဒါယၢၢ် ဒီပုၢ်ဝဲၢ်သ့ၣ်နီၤ, ဒီးပှၤထံၣ်ဃုတၢ်ပှၤအုၣ်သးသ့ၣ်တဖၣ်န့ၣ် တဲဖျါထီၣ်ဝဲမ့ၢ်ဝဲတၢ်မံမီၢ်လၢအအၢကတၢၢ်လၢပတထံၣ်ဘၣ်နီတဘျီဘၣ်, လၢအကဲထီၣ်သးဒီးပှၤ အင်္ဂရိတဂၤနီၤ, England တဂၤ ဘၣ်မနုၤလဲၣ် ပှၤဟဲတၢ်န့ၣ် ဟီၣ်ခိၣ်ဒီဘ့ၣ်ညါဟဲပာ်ဖှိၣ်ထီၣ်သးလၢ New Zealand, Australia ဒီးကီၢ်အကါဃၢၤသ့ၣ်တဖၣ် ဒီဒူၣ်ဒီထၢလီၤနီၤ, တဲဝဲဒၣ်နီၤ. ဒီးပဘါထုကဖၣ် ဒီးပသ့ၣ်နီၣ်အဝဲသ့ၣ်လၢတၢ်ထုကဖၣ်လၢ ပှၤလၢအဘၣ်သဂၢၢ်ဒီးတၢ်ဒ်အံၤသ့ၣ်တဖၣ်န့ၣ် ကပူၤဖျဲးဝဲဒၣ် လၢအိၣ်လၢ အဝဲတၢ်ဆါနးနးကျံၤကျံၤအကတီၢ်မ့ၢ်ဂ့ၤန့ၣ်နီၤ, ကဒိးန့ၢ်က့ၤတၢ်ထူၣ်ဖျဲးဒီးကဒိးန့ၢ်တၢ်ကူစါယါဘျါလၢအဂ့ၤကတၢၢ်, အဝဲန့ၣ်မ့ၢ်တၢ်ကစီၣ်သန့ပာ်ဖျါထီၣ်ဝဲန့ၣ်လီၤ. ဖဲန့ၣ်ဒီး Liverpool အပှၤထူပီလိဖိသ့ၣ်တဖၣ်န့ၣ် ဆၢတဲာ်လီၤသးလၢ ပတုာ်ကွံာ်ဝဲဒၣ် တၢ်ဟဲထံၣ်လိာ်သးလၢ ပကတဲမးလၢ dinner dinner တၢ်မူးသးဖှံတဘျီညါအံၤ အဝဲသ့ၣ်တစံၣ်လီၤလၢၤလၢကါပူၤလၢၤဘၣ်. ပကတဲမးဒ်လဲၣ်ဒီး အဝဲတၢ်အိၣ်သးတဂ့ၤဘၣ်ဒီး အဝဲကၠီၣ်တဲၣ်ကိးဝဲ ยกเลิก ပတုာ်ကွံာ် မၤလီၤမၢ်ကွံာ် အဝဲဒၣ်န့ၣ်မ့ၢ်တၢ်လၢအဂ့ၤကတၢၢ်နီၤ, မ့မ့ၢ်လၢပၢၤကီၢ်တခီန့ၣ်နီၤ တဲဝဲဒၣ် အဝဲဆှၢဝဲပှၤဆူးပှၤဆါဒီး အဝဲဒၣ်ဃုသ့ၣ်ညါဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လၢအအိၣ်ထီၣ်ဝဲဒၣ်န့ၣ်လီၤ. ယကတဲတုၤန့ၣ်လီၤ. တၢ်ကစီၣ်နီၢ်ကီၢ်ကွဲးဖးထီညါ အဲၣ်ဒိးပဲာ်ထံနီၤဖးယံာ် တၢ်ဂ့ၢ်တၢ်ကျိၤကဲထီၣ်သးန့ၣ် England အကီၢ် မ့ၢ်ကီၢ်တဘ့ၣ်လၢအအိၣ်ဒီးလိၣ်ဒီးပာ် အိၣ်ဒီး Prime Minister တမ့ၢ် President ဘၣ်နီၤ, အိၣ်ဒီး Prime Minister นายกรัฐมนตรี ဒီးစီၤပၤ Queen Elizabeth နီၤ, အဃိသတးန့ၣ် အဝဲတူၢ်လိာ်ဝဲဒၣ်ပှၤကါဃၢၤ ပှၤကလုာ်ကါဃၢၤ ပှၤကညီဖိကါဃၢၤန့ၣ် တဘၣ်တၢ်နီတမံၤဘၣ်. တၢ်ကဲထီၣ်သးကိးဘျီဒဲးလၢတၢ်ဒုးအိၣ်ထီၣ်တၢ်ဆူၣ်ခီၣ်တကးန့ၣ် ကီၤလၤသ့ၣ်တဖၣ်န့ၣ် ကီၤလၤမူးစလ့ၣ် မူးစလ့ၣ်တမ့ၢ်လၢအအၢကိးဂၤဒဲးဘၣ်. မူးစလ့ၣ်န့ၣ် အိၣ်ဒီးအဂ့ၤ အိၣ်ဒီးအအၢ အိၣ်တဘျုးနံၣ်ကါညါနီၤ, အိၣ်တဘျုးဖှဲးညါ, ဘၣ်ဆၣ်သနာ်က့နီၤ, တၢ်ကဲထီၣ်သးလၢ England ကီၢ်တဘျီညါအံၤ England ကီၢ်ခိၣ်ဒီး အဝဲဒၣ်ဟံးထီၣ်တၢ်ဂ့ၢ်တခါဒီး ကပဲာ်ထံနီၤဖးကဒါက့ၤဝဲ မ့ၢ်ဘၣ်တူၢ်လိာ်ဒံးဧါ တဘၣ်တူၢ်လိာ်ဒံးဧါ. ဘၣ်မတၤဒ်လဲၣ် ပှၤဒူၣ်အံၤ ဒုးအိၣ်ထီၣ်တၢ်စုဆူၣ်ခီၣ်တကး တယံာ်ဘၣ်ဒီးကဟဲ ကၠိတ့ဝဲဒၣ် England အထံအကီၢ်န့ၣ်လီၤ. အဝဲသ့ၣ်န့ၣ် အိၣ်ဒီးတၢ်ပဲာ်ထံနီၤဖးစ့ၢ်ကီးလၢတၢ်ဂ့ၢ်တခါအံၤ, ဘၣ်မတၤဒ်လဲၣ် ပှၤတဒူၣ်န့ၣ် အဝဲသံနာ်က့တပျံၤလီၤသးဘၣ်, မ့ၢ်မၤသံဘၣ်ပှၤလၢအခိၣ်ဃၢၤ, ပှၤလၢအကွၢ်ဝဲတမုာ်ဘၣ်သ့ၣ်တဖၣ်န့ၣ် ဘၣ်လံ. အဝဲမ့ၢ် တၢ်ဘူၣ်တၢ်ဘါဒ်န့ၣ် မ့ၢ်သိၣ်လိနၤဒ်န့ၣ်န့ၣ် နဆိကမိၣ်နကန့ၢ်တၢ်ဘူၣ်တၢ်တီက့ဧါ. နမ့ၢ်အၢမ့ၢ်သီတမီၢ်ခီၣ်န့ၣ်ညါန့ၣ် နဆိကမိၣ်နသံန့ၣ် နကဒိးန့ၢ်တၢ်ဘူၣ်တၢ်တီက့ဧါ, အဝဲနၢ်ရၢ်ပူၤဆွံလီၤ. တပူၤဘၣ်. ပှၤမၤဂ့ၤနၤ ပှၤတူၢ်လိာ်နၤလၢပှၤထံပှၤကီၢ်, နလဲၤလၢ ပှၤမၤဘူၣ်မၤပှဲၤလၢနကမၤသံမၤဝီပှၤကါဃၢၤ တဘျုးဘျီညါကဲထီၣ်သးလၢ England အကီၢ်ပူၤန့ၣ် ဒီပုၢ်ဝဲၢ်နီၤ, ယတတဲလီၤဘၣ်စ့ၢ်ဘၣ် နာ်က့ယဖးဘၣ်တၢ်ကစီၣ်န့ၣ်, အဝဲဒၣ်အံၤမ့ၢ်ဝဲဒၣ် homework လၢ England အကီၢ်ခိၣ်သ့ၣ်တဖၣ် ကဘၣ်က့ၤမၤဝဲဒၣ် ဆိကမိၣ်ကွၢ်ထံဒီးပဲာ်ထံနီၤဖးက့ၤဝဲဒၣ်န့ၣ်လီၤ. ဒီးဟီၣ်ခိၣ်ဖိအဂ့ၢ်ဝီခွဲးယာ်ဒုး สิทธิมนุษยชน ဒုး အဂ့ၤလီၤ ပှၤကိးကီဒဲးန့ၣ် ဟံးဃာ်ဝဲလီၤ. ဘၣ်ဆၣ်သနာ်က့ နမ့ၢ်ဆူၣ်မ့ၢ်ကိၤ နမ့ၢ်အဲၣ်တၢ်စုဆူၣ်ခီၣ်တကး တမီၢ်နညါက့ၤအိၣ်က့ၤလၢနကီၢ်န့ၣ်, အဝဲတဂၤဟဲကတိၤဝဲဒၣ်ပာ်ဖျါထီၣ်ဝဲဒၣ်ကဲန့ၣ် တဘၣ်တူၢ်လိာ်လၢၤဘၣ်. ဒီးဆှၢက့ၤကီၢ်လၢအဟဲဝဲတဘ့ၣ်န့ၣ် ဆှၢက့ၤအီၤလၢအကဘၣ်က့ၤဝဲဒၣ်လၢအကစၢ်ကီၢ်န့ၣ် ဟဲဖဲလဲၣ်က့ၤဖဲန့ၣ် ဘၣ်မတၤဒ်လဲၣ် ပထံပကီၢ် England အံၤ เมืองผู้ดี ကၠီၣ်တဲၣ်ကိးဝဲဒၣ်နီၤ เมืองผู้ดี အခီပညီကဲ ဝ့ၢ်ဒီးကဲထံကီၢ်တဘ့ၣ်လၢအဲၣ်တၢ်မုာ်တၢ်ခုၣ်လီၤ. နမ့ၢ်ဟဲမၤတၢ်ဒ်အံၤန့ၣ်နီၤ အဝဲဒၣ်နအိၣ်ဖဲ England အကီၢ် English အကီၢ်တသ့လၢၤဘၣ်. အဃိသတးန့ၣ် မ့ၢ်ဝဲဒၣ်ဘၣ်ဖဲတၢ်အိၣ်ဖှိၣ်ဒီးတၢ်ထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤဆၢကတီၢ်ဒံး ပဘၣ်ခိးကွၢ်ဒီးတၢ်ကစီၣ်ကဟးထီၣ်ဒ်လဲၣ်. မ့ၢ်ကနီၤက့ၤကွံာ်ဝဲဒၣ် ပှၤလၢအဟ့ၣ်ထီၣ်တၢ်စုဆူၣ်ခီၣ်တကးသ့ၣ်တဖၣ်ဧါ တနီၤက့ၤဘၣ်ဧါ, သနာ်က့ကဲထီၣ်ဝဲဒၣ်ပှၤ England ဖိလၢာ်လံ. နာ်က့ပဒိၣ်အိၣ်ဒီးအတၢ်စိတၢ်ကမီၤလၢကဖျိးကွံာ်အဝဲသ့ၣ်အ citizen ကဖျိးကွံာ်အဝဲသ့ၣ်အ บัตรประชาชน ဒီးဆှၢက့ၤလၢအထံအကီၢ်, ဟဲအိၣ်ဒီးမၤဂ့ၤတၢ်မ့ၢ်တသ့ဘၣ် တလိၣ်မၤအၢတၢ်ဘၣ်. တမၤဂ့ၤတၢ်ဘၣ်မဲာ်ညါန့ၣ် အဝဲမၤသူၣ်ထီၣ်တၢ်စုဆူၣ်ခီၣ်တကး, အဝဲန့ၣ်ကဲထီၣ်သးအါတက့ၢ်လၢ ပကတဲမး တမ့ၢ်လၢဒီပုၢ်ဝဲၢ်မူးစလ့ၣ်ခဲလၢာ်ဘၣ်မး တနီၤလၢ လၢထံ တနီၤနီၤ အတၢ်ဖံးတၢ်မၤ လၢ နံၣ်ကါတနီၤနီၤအတၢ်ဖံးတၢ်မၤ အဃိသတးန့ၣ် ပှၤ England ဖိနာ်က့ကတၢၢ်ထီၣ်က့လီၤ တူၢ်ဝဲတသ့လၢၤဘၣ်. နီၢ်ကံၣ်ထီၣ်ကွံာ် ပှၤတဒူၣ်အံၤဒုးအိၣ်လၢၤလၢ England အကီၢ်လၢာ်တဂ့ၤ, အဝဲသ့ၣ်ဟ့ၣ်ထီၣ်အတၢ်ထံၣ်ဒ်န့ၣ်, အဝဲဒၣ်မ့ၢ်တၢ်ကစီၣ်ဖုၣ်ကိာ်ဖိဒီးတၢ်ပဲာ်ထံနီၤဖး, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဆူတၢ်မၤနၢၤဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.